ဟါလ့လူယၤ, ဂီၤနံၤဟါလၢအဂ့ၤကိးဂၤဒဲး, မ်ယွၤအမံၤကဘၣ်တၢ်စံးထီၣ်ပတြၢၤအစိၤစိၤဃၣ်ဃၣ်န့ၣ်တက့ၢ်. တနံၤညါအံၤန့ၣ် အဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါစ့ၢ်ကီး ဒီပုၢ်ဒီဝဲၢ်သ့ၣ်တဖၣ်လၢ ကစၢ်ယွၤကလုၢ်ကထါတဆံးတက့ၢ်န့ၣ်လီၤ. မုၢ်မဆါတနံၤညါအံၤန့ၣ် ဒီပုၢ်ဝဲၢ်, နၤယၤပှၤကိးဂၤဒဲး ပဆိကမိၣ်, ပတၢ်ဆိကမိၣ်န့ၣ် ကအိၣ်ဝဲဒၣ်ဂၤမ့ၢ်ဂၤမ့ၢ်စ့ၢ်ကီးန့ၣ်လီၤ. အရ့ဒိၣ်လၢလဲၣ်တခါလဲၣ် လၢလဲၣ်တခါလဲၣ်န့ၣ် ဘၣ်သ့ၣ်သ့ၣ်န့ၣ် ပဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ် ပတၢ်ဆိကမိၣ်န့ၣ် တၢ်လၢအရ့ဒိၣ်န့ၣ် ကအိၣ်ဝဲဒၣ်တခါစ့ၢ်ကီးန့ၣ်လီၤ. ဘၣ်သ့ၣ်သ့ၣ်န့ၣ် လၢနတၢ်အိၣ်မူအပူၤန့ၣ် တၢ်လၢအရ့ဒိၣ်ကတၢၢ်န့ၣ် ကအိၣ်ဝဲဒၣ်ခံမံၤ, ကအိၣ်ဝဲဒၣ်သၢမံၤ, ကအိၣ်ဝဲဒၣ်အကလုာ်ကလုာ်စ့ၢ်ကီးန့ၣ်လီၤ. ဒီပုၢ်ဝဲၢ်, တနံၤညါအံၤန့ၣ် အဲၣ်ဒိးဟဲဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢနဂီၢ်, ဒီးပှၤခဲလၢာ်အဂီၢ်စ့ၢ်ကီး ကဒိးန့ၢ်ဘၣ်ဝဲ နီၢ်သးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ဒ်န့ၣ်အသိး ကိးဆၢကိးကတီၢ်ဒဲးန့ၣ် ပအီၣ်ဝဲဒၣ်နီၢ်ခိတၢ်အီၣ်, ပအီၣ်ဝဲဒၣ်နီၢ်ခိတၢ်အီၣ်အဃိသတးန့ၣ် ကိးနံၤဒဲးအသိးန့ၣ် ဒ်ပတၢ်သးထီၣ်သးလီၤ ကိးနံၤဒဲးအိၣ်ဝဲဒၣ်အသိးန့ၣ် ပကဘၣ်အီၣ်ဝဲဒၣ် နီၢ်သးအတၢ်အီၣ်စ့ၢ်ကီးန့ၣ်လီၤ. အဃိန့ၣ်ဒီပုၢ်ဝဲၢ်, လၢတၢ်ဂ့ၢ်အဖီခိၣ်န့ၣ် တၢ်ဂ့ၢ်ခိၣ်တီမ့ၢ်ဝဲဒၣ် အရ့ဒိၣ်တခါလၢနဂီၢ်ဖဲလဲၣ်. တၢ်လၢအရ့ဒိၣ်တခါလၢနဂီၢ်ဖဲလဲၣ်. ဒီပုၢ်ဝဲၢ်, ယအဲၣ်ဒိးဟ့ၣ်ဂံၢ်ဘါတဆံးတက့ၢ်လၢ ကစၢ်ယွၤကလုၢ်ကထါပူၤတဆံးတက့ၢ်. ဝံအၤမိၣ်အဆၢဒိၣ် 8 အဆၢဖိ 11 န့ၣ် ပာ်ဖျါဝဲဒၣ် ကွၢ်ကွၢ်, ယွၤစံးဝဲဒၣ်, မိၢ်နံၤတဖၣ်ကဟဲလၢ ယကမၢလၢတၢ်သးဝံၣ်လီၤဒိ လၢထံဧိၤကီၢ်ဧိၤအပူၤလီၤ. တၢ်သးဝံၣ်လီၤဒိလၢကူၣ်မ့ၢ်ဂ့ၤ, တၢ်သူအသးလၢထံမ့ၢ်ဂ့ၤ တမ့ၢ်ဘၣ်, မ့ၢ်တၢ်သးဝံၣ်လီၤဒိလၢ တၢ်နၢ်ဟူယွၤကလုၢ်ကထါစ့ၢ်ကီးန့ၣ်လီၤ. ဒီပုၢ်ဝဲၢ်, လၢနဂီၢ်န့ၣ် တၢ်နၢ်ဟူကစၢ်ယွၤကလုၢ်ကထါ မ့ၢ်တၢ်အရ့တဒိၣ်သနာ်က့န့ၣ်, တဘျီဘျီန့ၣ် ဘၣ်သ့ၣ်သ့ၣ်န့ၣ် ပကဆိကမိၣ်လၢ တၢ်အရ့တဒိၣ်န့ၣ် တၢ်အီၣ်တၢ်အီလၢနီၢ်ခိဘၣ်. နကဆိကမိၣ်လီၤ. ဘၣ်ဆၣ်သနာ်က့ ဒီပုၢ်ဝဲၢ်, ဆၢကတီၢ်လၢ ကတုၤအိၣ်ဒီးနၤလၢ တၢ်သးဝံၣ်လီၤဒိကအိၣ်ထီၣ်ဝဲလၢ ယွၤကလုၢ်ကထါန့ၣ် မ့ၢ်တၢ်အရ့ကဒိၣ်ကတၢၢ်လၢနဂီၢ်စ့ၢ်ကီးန့ၣ်လီၤ. အၤမ့ၣ်. ဟါလ့လူယၤ. အဃိသတးန့ၣ် မုၢ်မဆါတနံၤညါ တၢ်လၢအရ့ဒိၣ်ကတၢၢ်န့ၣ် လၢပဂီၢ်န့ၣ် မ့ၢ်ဒၣ်ကစၢ်ယွၤကလုၢ်ကထါလီၤ. ဘၣ်မနုၤအဃိသတးလဲၣ်, ကစၢ်ယွၤကလုၢ်ကထါန့ၣ် မ့ၢ်တမူလၢနပူၤန့ၣ် နတၢ်အိၣ်မူန့ၣ် အိၣ်မူတသ့ဘၣ်. ဘၣ်မနုၤအဃိသတးလဲၣ်, ယွၤကလုၢ်ကထါန့ၣ်မ့ၢ်ယွၤ, ယွၤကလုၢ်ကထါန့ၣ်မ့ၢ်ယွၤသးစီဆှံ, ယွၤကလုၢ်ကထါန့ၣ်မ့ၢ်တၢ်ဘၣ်တ့ခဲလၢာ်, တၢ်သ့ၣ်ညါ, အထူးအစီအထူးသနူ တၢ်ခဲလၢာ်အိၣ်လၢယွၤကလုၢ်ကထါပူၤစ့ၢ်ကီးန့ၣ်လီၤ. ဟါလ့လူယၤ. နတၢ်သ့ၣ်ညါလၢဘၣ်ဃးဒီးယွၤကလုၢ်ကထါမ့ၢ်တအိၣ်နီတစဲးဘၣ်ဆၣ်သနာ်က့ လၢနတၢ်အိၣ်မူ နကကူၣ်ထီၣ်ဖးလီၤအီၤဒ်လဲၣ်. တၢ်ကူၣ်ထီၣ်ဖးလီၤ တၢ်ဆိကမိၣ်ဒီး တၢ်လဲၤထီၣ်လဲၤထီအိၣ်ဝဲဒၣ်အါမးလီၤ. ဘၣ်ဃးဒီးကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. ဒီပုၢ်ဝဲၢ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါနၤလၢ တနံၤညါအံၤန့ၣ် တၢ်လၢအရ့ကဒိၣ်ကတၢၢ်န့ၣ် မ့ၢ်ဒၣ်ကစၢ်ယွၤကလုၢ်ကထါစ့ၢ်ကီးန့ၣ် လၢနတၢ်အိၣ်မူပထီဘိတဘိယူၢ်ဃီန့ၣ် မ့ၢ်ဒၣ်ယွၤကလုၢ်ကထါလီၤ. ကစၢ်ယွၤကလုၢ်ကထါမ့ၢ်တအိၣ်မူလၢနပူၤန့ၣ် နကကဲထီၣ် တၢ်တ့အသီတသ့ဘၣ်. 2 ကရံၣ်သူး အဆၢဒိၣ် 5 အဆၢဖိ 17 စံးဝဲ ပှၤတဂၤဂၤမ့ၢ်အိၣ်လၢခရံာ်အပူၤန့ၣ် ကဲထီၣ်တၢ်တ့အသီလီၤ. တၢ်လီၢ်လံၤသ့ၣ်တဖၣ်လဲၤဘူးကွံာ်ဝဲ, ဒီးတၢ်သီကအိၣ်ထီၣ်ဝဲလီၤ. အဃိန့ၣ် ဒီပုၢ်ဝဲၢ်, ယွၤကလုၢ်ကထါန့ၣ် ကအိၣ်မူလၢနပူၤန့ၣ် လၢနဂီၢ်န့ၣ် မ့ၢ်တၢ်အရ့ဒိၣ်ကတၢၢ်စ့ၢ်ကီးန့ၣ်လီၤ. ဟီၣ်ခိၣ်အတၢ်ထူးတၢ်တီၤ, န့ဆၢၣ်တၢ်ဘၣ်တ့ဟီၣ်ခိၣ်အတၢ်ထူးတၢ်တီၤ လၢဘၣ်ဃးဒီးနီၢ်ခိတကပၤအံၤန့ၣ် တၢ်ခဲလၢာ်တမ့ၢ်နတၢ်ဘၣ်. မ့ၢ်ယွၤတၢ်လီၤ. မ့ၢ်ယွၤတၢ်ဘၣ်တ့, ယွၤစုတၢ်ဘၣ်တ့ခဲလၢာ်လီၤ. အဃိသတးန့ၣ် လၢယွၤကလုၢ်ကထါအတၢ်စံးတၢ်ကတိၤအပူၤန့ၣ် မ့ၢ်တၢ်ရ့ဒိၣ်ကတၢၢ်လၢတၢ်သးဝံၣ်လီၤဒိ, ဘၣ်မနုၤအဃိသတးတၢ်သးဝံၣ်လီၤဒိကအိၣ်ထီၣ်ဝဲလဲၣ်. ယွၤကလုၢ်ကထါန့ၣ် တၢ်ခဲလၢာ်န့ၣ် စၢဃာ်တဂၤ ဖှီၣ်ဃာ်တဂၤ တၢ်ခဲလၢာ်လီၤ. နှုတ်ကပတ်တော်သည် အရာခပ်သိမ်းရဲ့ အချုပ်အခြာဖြစ်တယ်. ကစၢ်ယွၤကလုၢ်ကထါန့ၣ် တၢ်ခဲလၢာ်န့ၣ်မ့ၢ်ဝဲဒၣ် တၢ်ဖှီၣ်ဃံးတဂၤတၢ်ခဲလၢာ်စ့ၢ်ကီးန့ၣ်လီၤ. ယွၤကလုၢ်ကထါန့ၣ် ဖှီၣ်ဃံးတဂၤတၢ်ခဲလၢာ်စ့ၢ်ကီးန့ၣ်လီၤ. မ့ၢ်ဝဲဒၣ် voice, မ့ၢ်ဝဲ main voice, တၢ်ရ့ဒိၣ်ကတၢၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. အဃိန့ၣ် ဆၢကတီၢ်ခဲအံၤန့ၣ် မ့ၢ်ဒၣ်လၢယွၤအဘျုးအဖှိၣ် တၢ်ဆိၣ်ဂ့ၤဆၢကတီၢ်န့ၣ် နၢ်ဟူဘၣ်ကစၢ်ယွၤကလုၢ်ကထါ, နနၢ်ဟူဘၣ်လၢတၢ်သဘျ့ဖီခိၣ်, နဘူၣ်ထီၣ်ဘါထီၣ်ဘၣ်ယွၤလၢတၢ်သဘျ့ဖီခိၣ်, တၢ်တြီတအိၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ်, ဖဲလၢတၢ်တြီတအိၣ်ဘၣ်ဒီး နဘူၣ်ထီၣ်ဘါထီၣ်ဘၣ်ယွၤလၢ တၢ်သဘျ့ဖီခိၣ်စ့ၢ်ကီးန့ၣ်, နလဲၤကပာ်ကွံာ်ယွၤကလုၢ်ကထါ, နဟးဆှဲးယွၤတၢ်သိၣ်တၢ်သီတန့ၢ်ဘၣ်, နလဲၤကပာ်ကွံာ်ဝဲဒၣ်, နတဒိကနၣ်အီၤဘၣ်, နတပာ်လုၢ်ပာ်ပှ့ၤလၢနတၢ်အိၣ်မူပူၤဘၣ်. ဘၣ်မနုၤသးလဲၣ်, နပာ်လုၢ်ပာ်ပှ့ၤတၢ်လၢ နီၢ်ခိတခါစ့ၢ်ကီးလီၤ. လၢနီၢ်ခိတကပၤန့ၣ် တၢ်ခဲလၢာ်န့ၣ် ကစၢ်ယွၤကကတဲာ်ကတီၤန့ၢ်နၤန့ၣ် နတနာ်အီၤဘၣ်. ဘၣ်မနုၤသးလဲၣ်, လံာ်မးသဲအဆၢဒိၣ် 6 အဆၢ 33 န့ၣ်စံးဝဲဒၣ်, ဃုဆိယွၤအဘီအမုၢ်ဒီးတၢ်တီတၢ်လိၤတက့ၢ်, ဒီးတၢ်ကပာ်ဖှိၣ်တၢ်သ့ၣ်တဖၣ် ခဲလၢာ်လၢသုဂီၢ်လီၤ. အဃိသတးန့ၣ် တၢ်လၢတၢ်ကပာ်ဖှိၣ်န့ၢ်တၢ်တဖၣ်လၢခဲလၢာ်လၢပဂီၢ်န့ၣ် အဆိကတၢၢ်လၢပတၢ်အိၣ်မူ ပကဘၣ်ဃုဆိက့ၤ ယွၤအဘီအမုၢ်တၢ်သးခုကစီၣ်ကဒိၣ်ထီၣ်လဲၢ်ထီၣ်အဂီၢ်, ကစၢ်ယွၤပာ်မူဒၣ်လၢနၤယၤပဝဲကိးဂၤဒဲးအဘၢၣ်စၢၤပူၤန့ၣ် ခီဖျိလၢ ပကဘၣ်စံးကတိၤကစၢ်ယွၤကလုၢ်ကထါ, တၢ်လၢအရ့ဒိၣ်မ့ၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. အဆၢကတီၢ်လၢမ့ၢ်ဘၣ်လၢ ကဟဲတုၤအိၣ်နၤလၢ တၢ်သးဝံၣ်လီၤဒိလၢယွၤကလုၢ်ကထါအဆၢကတီၢ်န့ၣ် ဖဲန့ၣ်န့ၣ် လၢနဂီၢ်န့ၣ် တၢ်ပီၢ်ယၢ်လီၤက့ၤသးကစဲးခံဝဲလီၤ. အဃိန့ၣ် ဖဲလၢတၢ်ပီၢ်ယၢ်လီၤက့ၤသးတစဲးခံအဆၢကတီၢ်န့ၣ် ဒီပုၢ်ဝဲၢ်ဂုာ်ကျဲးစၢး ဟံးန့ၢ်တၢ်ဆၢကတီၢ် ဒီးလၢတၢ်အိၣ်မူန့ၣ် အဒုးကဲထီၣ်က့ၤတၢ်လၢအရ့ဒိၣ်မ့ၢ်ကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. အဃိန့ၣ် လၢပတၢ်အိၣ်မူပူၤန့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢ အသန့ၤသးလၢယွၤ, အဃုထံၣ်န့ၢ်ယွၤတၢ်သးခုကစီၣ်အတၢ်ဖံးတၢ်မၤ, ဒီးပကကဲထီၣ်က့ၤ ပှၤလၢအတၢ်အိၣ်မူ, ပကကဲထီၣ်ပှၤတဂၤလၢအတၢ်အိၣ်မူလၢအရ့ဒိၣ်လၢယွၤကလုၢ်ကထါန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. မ်ကစၢ်ယွၤကလုၢ်ကထါ အဘျုးအဖှိၣ်တၢ်ဆိၣ်ဂ့ၤကလီၤဘၣ်လၢဟံၣ်ဖိဃီဖိ ပှၤလၢဒိကနၣ်တၢ်ဖိ, မ်ယွၤကဆိၣ်ဂ့ၤကလုၢ်ကထါကိးဂၤဒဲးတက့ၢ်. တၢ်ဘျုး.